ဆၢဆိဘၣ်က့ၤပဝဲပှၤကညီဘျၢထံခရံာ်ဖိလံၤပျဲၢ်ဘီၣ်ကိးဂၤလၢအိၣ်လၢဟီၣ်ခိၣ်ဒီဖျၢၣ်, မ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အဒိၣ်အါလၢပှၤကညီဟ့ၣ်တသ့အံၤန့ၣ် အိၣ်လၢပဝဲလၢသုဝဲကိးဂၤအတၢ်အိၣ်မူတုၤတီၢ်န့ၣ်တက့ၢ်. မုၢ်မဆါတနံၤအံၤ ပသ့ၣ်ညါလၢပဝဲကညီဘျၢထံခရံာ်ဖိသ့ၣ်တဖၣ် ရၤလီၤတ့ၢ်လံအသးလၢဟီၣ်ခိၣ်ဒီဖျၢၣ်အံၤန့ၣ်လီၤ. ဒီးဒ်ပမ့ၢ်ပှၤကညီတကလုာ်ဃီ, ဒီးဒ်မ့ၢ်ပဝဲကညီဘျၢထံခရံာ်ဖိသ့ၣ်တဖၣ်အသိးန့ၣ်, ပမ့ၢ်အိၣ်လၢထံကီၢ်အါဘ့ၣ်တၢ်လီၢ်အါတီၤသနာ်က့န့ၣ်ဒီး, ဒ်သိးပကတုၤအိၣ်ဘၣ်ထွဲ ရ့လိာ်မုာ်လိာ်ဘျးစဲမၤသကိးတၢ်အဂီၢ်အံၤန့ၣ်, ပဒုးအိၣ်ထီၣ်တ့ၢ်လံ ဟီၣ်ခိၣ်ဒီဖျၢၣ်ကညီဘျၢထံတၢ်ရ့လိာ်မုာ်လိာ်ကရၢ လၢအမ့ၢ် GKBF အံၤန့ၣ်လီၤ. ဒီးလၢပတၢ်ဒုးအိၣ်ထီၣ်က့ၤ ပကရၢအံၤန့ၣ် ပအိၣ်ဒီးပတၢ်ပညိၣ်ပတၢ်ကွၢ်စိသ့ၣ်တဖၣ်လီၤ. ဒီးလၢပတၢ်ပညိၣ်အါထံၣ်အါဘီအကျါန့ၣ် ပတၢ်ပညိၣ်တဘီလၢအမ့ၢ်ဝဲ ဒ်သိးပဝဲကညီဘျၢထံခရံာ်ဖိ လၢအရၤလီၤသးလၢဟီၣ်ခိၣ်ဒီဖျၢၣ်သ့ၣ်တဖၣ်အံၤန့ၣ် ကအိၣ်ဂၢၢ်ဆိးကျၢၤ ဒီးကဟံးဃာ်ဂၢၢ်ကျၢၤဘျၢထံခရံာ်ဖိအတၢ်စူၢ်တၢ်နာ်, ဒီးဒ်သိးပဝဲကညီဘျၢထံခရံာ်ဖိလၢအရၤလီၤသးလၢဟီၣ်ခိၣ်ဒီဖျၢၣ်သ့ၣ်တဖၣ်အံၤန့ၣ် ကဟံးဃာ်ဂၢၢ်ကျၢၤ ကညီအလုၢ်အလၢ်အထူသနူ အလံာ်လဲၢ်တၢ်ဆဲးတၢ်လၤဒီးအတၢ်စံးတၢ်ကတိၤသ့ၣ်တဖၣ်အဂီၢ်အံၤန့ၣ်လီၤ. ဒီးဒ်သိးပကရၢအံၤ ကဘၣ်တၢ်သ့ၣ်ညါအီၤ, ဒီးဒ်သိးပဝဲကညီဘျၢထံတၢ်အိၣ်ဖှိၣ်သ့ၣ်တဖၣ် ကသ့ၣ်ညါအါထီၣ်အဂီၢ်အံၤန့ၣ် ဘၣ်တၢ်ဒုးအိၣ်ထီၣ်က့ၤ ဟီၣ်ခိၣ်ဒီဖျၢၣ်ကညီဘျၢထံတၢ်ရ့လိာ်မုာ်လိာ်အမုၢ်နံၤ, ဒီးဘၣ်တၢ်စံၣ်ညီၣ်အၢၣ်လီၤ ပာ်ပနီၣ်လၢအမ့ၢ်ဝဲဒၣ်လါမ့ၤအခီၣ်ထံးတနွံအံၤန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ် ပသ့ၣ်ညါတ့ၢ်လံ, ဒီးပဝဲတနီၤဒုန့ၣ်ဒီး ပတပာ်သူၣ်ပာ်သး ပတသ့ၣ်ညါဒံးဘၣ်. ဒီးပဝဲတၢ်အိၣ်ဖှိၣ်တနီၤဒုန့ၣ်ဒီး ပမၤအီၤ ဒ်မ့ၢ်မုၢ်နံၤလီၤဆီဒီးပ celebrate တ့ၢ်လံလီၤ. ပဝဲတနီၤဒုဒီးပတမၤအီၤဒံးဘၣ်. အဃိန့ၣ်ဒီးသးအိၣ်ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်ထီၣ်က့ၤ ပတၢ်အိၣ်ဖှိၣ်သ့ၣ်တဖၣ် ပကပာ်သူၣ်ပာ်သး ဖဲလါမ့ၤအခီၣ်ထံးတနွံအံၤန့ၣ် ပကပာ်သူၣ်ပာ်သးဒီးပက celebrate သကိး ဟီၣ်ခိၣ်ဒီဖျၢၣ်ကညီဘျၢထံတၢ်ရ့လိာ်မုာ်လိာ်ကရၢအမုၢ်နံၤ, ဒီးသ့ၣ်နီၣ်ထုကဖၣ်သကိးလၢ ဟီၣ်ခိၣ်ဒီဖျၢၣ်ကညီဘျၢထံခရံာ်ဖိသ့ၣ်တဖၣ်အဂီၢ်, ဟီၣ်ခိၣ်ဒီဖျၢၣ်ကညီဘျၢထံတၢ်အိၣ်ဖှိၣ်သ့ၣ်တဖၣ်အဂီၢ်, ဃုာ်ဒီးပဝဲဟီၣ်ခိၣ်ဒီဖျၢၣ်ကညီဘျၢထံတၢ်ရ့လိာ်မုာ်လိာ်ကရၢအတၢ်ဖံးတၢ်မၤသ့ၣ်တဖၣ်အဂီၢ်အံၤန့ၣ်လီၤ. ဒီးလၢ ပဝဲဟီၣ်ခိၣ်ဒီဖျၢၣ်ကညီဘျၢထံတၢ်ရ့လိာ်မုာ်လိာ်ကရၢအံၤ ပအိၣ်ဒီးပတၢ်ဖံးတၢ်မၤသ့ၣ်တဖၣ်လၢပသုးကျဲၤဖံးမၤအီၤ လီၤဆီဒၣ်တလါတဘျီန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလီၤဆီ လၢလါတလါအကတၢၢ်တနွံန့ၣ် ဖဲ ပဝဲလၢ ကီၢ်လါ ဟါခီ 6 နၣ်ရံၣ်တခီ, ဒီးမ့မ့ၢ်လၢထံကီၢ်ဂၤဒုန့ၣ် ပကဘၣ်ထိၣ်ဒွးက့ၤဒၣ်ပတၢ်, အဝဲန့ၣ်ပအိၣ်ဒီးတၢ်ကတိၤလီၤဆီကိးမုၢ်ဟါဒဲး လၢကကဲထီၣ်က့ၤ တၢ်ဆိၣ်ဂ့ၤ, ကဲထီၣ်က့ၤတၢ်ဘျုးတၢ်ဖှိၣ် လၢပဝဲကညီဘျၢထံခရံာ်ဖိသ့ၣ်တဖၣ်အဂီၢ်လီၤ. အဃိန့ၣ်ဒီး ကွဲမုာ်ဘၣ်သု ပကိးဂၤလၢသုကပာ်သူၣ်ပာ်သးနုာ်လီၤ ဒီးရ့လိာ်မုာ်လိာ် လၢပတၢ်ရဲၣ်တၢ်ကျဲၤဝဲအံၤစ့ၢ်ကီးလီၤ. ဒ်န့ၣ်အသိးတနံၣ်တဘျီန့ၣ်န့ၣ် ပအိၣ်ဒီးပတၢ်ရ့လိာ်မုာ်လိာ်သးအတၢ်ရဲၣ်တၢ်ကျဲၤ လၢအမ့ၢ်တၢ်နံၣ်ကတၢၢ်တၢ်အိၣ်ဖှိၣ်အသိးမ့ၢ်ဂ့ၤအံၤန့ၣ်လီၤ. လီၤဆီတနံၣ်ညါအံၤန့ၣ် ဖဲလါအီးကထိဘၢၣ် 1 သီတုၤလၢ 3 သီန့ၣ် ကဘၣ်တၢ်မၤအီၤလၢကီၢ်စ့ၣ်ကပူၤ လၢစ့ၣ်ကပူၤကညီဘျၢထံ တၢ်အိၣ်ဖှိၣ်အတၢ်တူၢ်လိာ်မုာ်ပှၤအဖီခိၣ်အံၤန့ၣ်လီၤ. အဃိဒ်န့ၣ်ဒီး ပကွဲမုာ်ဘၣ်စ့ၢ်ကီးကညီဘျၢထံ ဖိလံၤပျဲၢ်ဘီၣ်ကိးဂၤ လၢအိၣ်လၢဟီၣ်ခိၣ်ဒီဖျၢၣ် ပာ်သူၣ်ပာ်သး ဒီးဟဲတုၤအိၣ်ဘၣ်ထွဲရ့လိာ်မုာ်လိာ်သးစ့ၢ်ကီးလၢတၢ်ရဲၣ်တၢ်ကျဲၤအံၤန့ၣ်လီၤ. ဆၢဂ့ၤဆၢဝါဘၣ်က့ၤ ဟီၣ်ခိၣ်ဒီဖျၢၣ်ကညီဘျၢထံ ခရံာ်ဖိလံၤပျဲၢ်ဘီၣ်လၢအိၣ်လၢတၢ်လီၢ်အါတီၤကိးဂၤ, မ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအဒိၣ်အါ ကလီၤကဒုဘၣ်လၢသုဝဲသုတၢ်အိၣ်မူအပူၤထူးထူးတီၤတီၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤသုဝဲကိးဂၤအံၤန့ၣ်လီၤ.